ခဲနံၤ ဆၣ်ပၢကရူၢ် အသရၣ် သရၣ်ဒိးကျဲလၢ တံၤသၢကၠိ ဆၣ်ပၢကရူၢ် တံၤသၢကၠိ ပာ်ထီၣ်လၢခ့ပူၤ ပဟဲတုၤလံလၢ ဆၣ်ပၢကရူၢ် တံၤသၢကၠိကရၢၢ်ပူၤလံ. တခီညါအံၤ ခ့ပူၤဒီးတိၢ်သီလူၤ တၢ်အိၣ်ဖှိၣ်ခံဖု ပဘၣ်ဟဲအိၣ်သကိးဝဲဒၣ် တံၤသၢကၠိ နာ်က့ဒီးပတိၢ်သီလူၤအီၤဒုး ဟဲဝဲတချုးတသ့ဘၣ်. ပဟဲက့ၤဒၣ်ခ့ပူၤတၢ်အိၣ်ဖှိၣ်တဖုလီၤ. အဝဲ တၢ်ခုကစီၣ်တီၤထီကၠိခိၣ် မ့ၢ်အါခါတလၢန့ၣ် ပကၢၤက့ၤထံက့ၤအီၤ မ့ၢ်တန့ၢ်လၢၤဘၣ်န့ၣ် ကဲဝဲတၢ်လီၤပျံၤလီၤဖုးတခါ. အဃိဒ်သိးဒီး ကဖှိၣ်အဂီၢ် ဂံၢ်ဘါကဆူၣ်အဂီၢ်န့ၣ် ကမၤက့ၤဝဲတၢ်တခါခါ. အဃိဒီးလၢတၢ်ဂ့ၢ်ဒ်န့ၣ်အဖီခိၣ်န့ၣ် အဝဲသ့ၣ် အိၣ်ဖှိၣ်တဲသကိးက့ၤ ရဲၣ်ကျဲၤသကိးက့ၤအဖီခိၣ်ဒီး ဒုးအိၣ်ထီၣ်က့ၤဝဲဒၣ်လၢ တၢ်ကရၢကရိတခါဃီ ကိးဝဲဒၣ်လၢ KAF ကီၢ်သူလ့ၤ Army Force ကီၢ်သူလ့ၤ Army Force အဝဲကီၢ်သူလ့ၤသုးမုၢ်ဒိၣ်သ့ၣ်နီၤ ကဒုးအိၣ်ထီၣ်က့ၤတၢ်ကရၢကရိတခါဝဲန့ၣ် လၢဒ်န့ၣ်အဖီခိၣ်န့ၣ် အဝဲသ့ၣ်ဒုးသကိးတၢ်, ဒုးသကိးတၢ်ဒီး ပတဲလၢဂံၢ်ဆူၣ်လီၤ. တၢ်ပၢၢ်ဆၢန့ၣ် အမၤနၢၤတၢ်လီၤ. နံၤညါအံၤ တမ့ၢ်တၢ်ဘၣ်ဆၢဘၣ်တီလၢ တဆၢထၢၣ်ဘၣ်လၢသုမဲာ်ညါဘၣ်. ခီဖျိလၢကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါ အဃိသတးန့ၣ် စံးဘျုးကစၢ်ယွၤ ဒီးစံးဘျုးစ့ၢ်ကီးပခိၣ်ပနၢ်သရၣ်သမါကိးဒံနီၢ်ဂၤဒဲးလၢ ဟ့ၣ်ယၤတၢ်ခွဲးတၢ်ယာ်လၢဆၢထၢၣ်ဘၣ်ဖဲအံၤလီၤ. မ့တမ့ၢ်ပှၤလၢအအိၣ်ဒီးတၢ်သ့တၢ်ဘၣ်ဘၣ်ဆၣ်နာ်က့န့ၣ် စံးဘျုးကစၢ်ယွၤဖးဒိၣ်လၢသူယၤလီၤ. အဃိသတး ပဆၣ်ပၢကရူၢ် ကညီဘျၢထံခွံဖိလံာ်စီဆှံ တဂီၤညါန့ၣ် ခ့ပူၤတၢ်အိၣ်ဖှိၣ်ဒီးတိၢ်သီလူၤတၢ်အိၣ်ဖှိၣ် တၢ်တူၢ်လိာ် ဘဲမးလီၤ. ဒုးအီၣ်ဝဲဒၣ်လံာ်စီဆှံကၠိတၢ်အီၣ်န့ၣ် မ့ၢ် အတၢ်အိၣ်လီၤထိၣ်ညါ ဒီးမုၢ်ဟဲသးလူလီၤ. တၢ်ဂၤတပာ်လၢၤဝဲလဲၣ်, တပာ်နာ်က့တဘျီအီၣ် ဖဲလီၤ. ဘၣ်တၢ်တဲာ်တီခီဖျိလၢ ခ့ပူၤ ဒီးတိၢ်သီလူၤခရံာ်တၢ်အိၣ်ဖှိၣ် တၢ်အိၣ်သကိးလံာ်စီဆှံကၠိ အဃိသတးတၢ်ခဲလၢာ်ခဲဆ့ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢကတီၢ်နၣ်ရံၣ်ခဲအံၤ ပဟံးန့ၢ်သကိးလၢတၢ်စံးဘျုးက့ၤကစၢ်ယွၤ, တၢ်ဆိၣ်ဂ့ၤဆိၣ်ဝါက့ၤ ထံဒိၣ်ကတၢၢ်ကတီၤတၢ်အီၣ်မ့ၢ်ဂ့ၤ, ထံဒိၣ်ဂံၢ်ဘီတၢ်မၤစၢၤလၢတၢ်အီၣ်ဂီၢ်မ့ၢ်ဂ့ၤ, ဒီးပှၤခဲလၢာ်လၢအဒုးဟံးန့ၢ်သကိးတၢ်အီၣ်ဝဲန့ၣ် ဘၣ်တၢ်ဘၣ်ဆိၣ်ဂ့ၤဆိၣ်ဝါမ့ၢ်မၤနၤပှၤနၤ, ဆိၣ်ဂ့ၤစ့ၢ်ကီးန့ၣ်တက့ၢ်, ဆိၣ်ဂ့ၤန့ၣ်ပှၤခဲစ့ၢ်ကီးန့ၣ်တက့ၢ်, လၢခရံာ်မံၤ ခရံာ်အမံၤ အမ့ၣ်. ဒီးပတဲသုဟဲလီၤမ့ၢ်ဒီး ဟဲသရၣ်ဂ့ၤလၢပှဲၤသိၣ်လိတၢ်ဆၢကတီၢ် ပဟဲလၢပနီၢ်ကစၢ်တဂ့ၤ. သုတမ့ၢ်ထဲလၢပဟဲလၢပနီၢ်ကစၢ်တဂ့ၤ, ကမ့ၢ်စ့ၢ်ကီးဝဲဒၣ်လၢပဟဲလၢသူၣ်လၢသး ပှၤအါဒံအါဂၤဃီဒ်န့ၣ်အဟဲ, တၢ်မၤသနာ်က့န့ၣ် တဟဲဒီးအသူၣ်အသး, အဟဲဒၣ်ဒ်သိးဒီးမူဒါတခါအသိးလီၤ. ယဲယမ့ၢ်ခရံာ်ဖိမးလဲၣ်, ဟဲထီၣ်ဒီးဘူၣ်ထီၣ်ဘါထီၣ်ယွၤ, ယဲယမ့ၢ်ခရံာ်ဖိမးလဲၣ်, ယကဟဲမၤဝံၤယမူဒါ, ယကဘၣ်ဟဲတနွံန့ၣ် သၢဘျီ, ဂီၤခီတဘျီ, မုၢ်ဆါခီတဘျီ, ဟါခီတဘျီ တၢ်သနာ်က့န့ၣ် မူကဝဲဒၣ်တနံၤလၢသုတၢ်တီခိၣ်ရိၣ်မဲ, သုတၢ်တီခိၣ်ရိၣ်မဲ တၢ်သူၣ်တၢ်ဖျး အိၣ်ဝဲဒၣ်ကရၢၢ်ခံဖျၢၣ်, ဆၣ်ပၢကရူၢ်လံာ်စီဆှံကၠိ အတၢ်ရဲၣ်တၢ်ကျဲၤဝံၤ ဟဲက့ၤခီပူၤလိာ်ကျိပာ်အံၤ, က့ၤထီၣ်ကဒါအံၤလၢခ့ပူၤလီၤ. က့ၤထီၣ်ဆူ က့ၤဒိးစဲးကဲးလီၤ. အအံၤပကဟးထီၣ်လၢထးလၣ်ခိၣ်သဝီလီၤ. အအံၤဆၣ်ပၢကရူၢ်လံာ်စီဆှံကၠိအတၢ်သူၣ်တၢ်ဖျး ကဲဃဲၤ, မ့ၢ်ကီးလၢဒီးဃီသးမနီၤသး. ကစိယွဲၢ်ဖိတၢ်ဖိမဲထီၣ်လံ. စီၤပၢကရူၢ်လံာ်စီဆှံကၠိတၢ်သူၣ်တၢ်ဖျးဝဲန့ၣ် အိၣ်ဝဲဒၣ်ကစိယွဲၣ် လူၢ်ခ့ဒိၣ်, ဘျီန့ၣ် ဘုခ့သး, ဘျီ ခါတၢ်မနီၤ ကထံၣ်ဧါ, ပိာ်နၢမူဧါ, ဘျီလၢလၢ်လၢ်တၢ်ဖီလာ်ဟါမနီၤ, အဒံဧါ ဒ်သး ကိးလၢဘၣ်ဆိၣ်ဂ့ၤ ကိးသူၣ်လ့ၤသံလၢ် လၢတၢ်ဃံလၤခဲလၢာ် ယအဲၣ်ယသးယဟ့ၣ်